မၤန့ၢ်ပတၢ်အဲၣ် လၢအအဲၣ်ယၤတဂၤ, ကအိၣ်ဂၤဂၤကဲဒၣ် လၢအသးကညီၤယၤ, သ့ၣ်ညါလၢအတအိၣ် ထံထီၣ်ကဲပှၤဖှီၣ်ဖိ, သးဒံလါလၢပူၤဖိ ကဒိကပျဲတဘျီ ခီတကဲး မိၢ်ပၢ်အိၣ်ခိးတကျဲ, ဒီပုၢ်ဝဲၢ် အိၣ်ခိးယၤဘၣ်ယိၣ်တဂ့ၤ. တၢ်တူၢ်လိာ်ခီၣ်ဆၢ သၢ တၢ်အိၣ်မုာ်တၢ်အိၣ်ခုၣ်, တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု လၢဒိကနၣ်ဒီးတၢ် စီၣ်တၢ်ဆဲး ဘၣ်ဃးတၢ်သိၣ်တၢ်စီတုၤလၢစံာ်ဖိဃီဖိလၢ ဟိၣ်ဂီၤထံး မုၢ်စ့ၣ်ခံဝ့ၢ်ကံၢ်မဲ တၢ်ဆၢကတီၢ်မုၢ်နၤခီတၢ်တနၤညါအံၤ တၢ်ဆၢကတီၢ်လၢတၢ်တနံၤညါအံၤ လီၤလၢစးဒီး မုၢ်နံၤမုၢ်သီ 16 လါ ပျုထီၣ်ဝဲဒၣ် 4 သီ 4 နံၤတဂၤ နံၣ် 2066 တၢ်ဆၢကတီၢ် 8 နၣ်ရံၣ် တနံၤညါအံၤမုၢ် 4 နံၤနီၤနီၤ တနံၤညါအံၤ လၢကီၢ်လံစ့ၢ်ကီးတၢ် မ့ၢ်တိၤတၢ်ဒီးစ့ၢ်ကီးတၢ်ကိးဘျီ တနံၤညါအံၤ ဒီးဝံသးစူၤအိးထီၣ်တၢ်စီၣ်တၢ်ဆဲးလၢမုၢ်ဂီၤ တုၤဖဲ 8 နၣ်ရံၣ် အဘျဲၣ်တကဲး တန့ၢ်အိၣ်ခိးဘၣ် မ့ၢ်ဝဲဒၣ်တၢ်လဲၤတၢ်က့ၤ မုၢ်ဂီၤလဲၤร่วมกฐิน กฐิน လၢမီဘျုးခံ หลวงพ่อวัดดอนจั่น หลวงพ่อประชามุนี ประชานาถมุนี เจ้าคุณ หลวงพ่อเจ้าคุณประชานาถมุนี လၢวัดดอนจั่น ဒီး အคณะศรัทธา အญาติโยม แห่ทอดกฐิน เพื่อလၢ မၢလၢမၤวิหาร วิหารလၢ မီဘျုးခံ ဆီထီၣ်ခိၣ်ကၠီဒီးလံ ဆီထီၣ်ဝဲလံ ထ့ဖုဝဲဒၣ်လံ အိၣ်ဒံးဒီးကပၤမၤဂ့ၤမၤကွၢ်မၤကလၤမၤကပီၤက့ၤအီၤဒီး တနံၤညါ ทอดกฐิน န့ၣ် ဆိကမိၣ်ပှဲၤန့ၢ်ဒၣ်တၢ်ကပူၤလီၤကီးန့ၣ်ဝံၤ ဝံၤ လၢတၢ်ဆၢကတီၢ်တၢ် တနံၤညါအံၤ န့ၢ်ဝဲဒၣ် ဖးရၣ်က့ မ့ၢ်ဘၣ် လၢကမၤ တိစၢၤနီၤ စၢၤလီၤစးတၢ်တနီၤ လၢတၢ်စူးအီၤစွဲအီၤလၢအအိၣ်ဒံး လၢကျိၣ်လၢစ့လၢန့ၣ် တနံၤညါအံၤဒီး ဆိကမိၣ် လၢထီၣ်ပှဲၤထီၣ် ဒီးပစံးဘျုးစံးဖှိၣ် အနုမောဒနာမုၢ်နီၢ် နတၢ် လၢဖးလၢคณะศรัทธา လၢမီဘျုးခံက့ၤ ကဃုကဟဲတိစၢၤ လၢပတၢ်အိၣ်တၢ်ဆိးဘူးတံၢ်ကျါန့ၣ် တလၢထီၣ်ပှဲၤထီၣ် တရးတမီၢ်န့ၣ်ဘၣ်နီၤ. မ့ၢ်ဒ်လၢပကလဲၤတိစၢၤမၤစၢၤလၢသးလၢဆူၣ်လၢချ့န့ၣ်ဒီး စ့နီၤ မၤတၢ်ချုးတၢ်ဒၣ် န့ၣ်ဒီး လၢထီၣ်ပှဲၤထီၣ်ဝဲဒၣ်တတီၤဒီးလံ လၢတၢ်ဆၢကတီၢ်လၢတၢ် တနံၤညါအံၤ က့ၤတုၤဒီးမၤတၢ်ဖံးတၢ် အါနီၤ ဒီးတနံၤညါအံၤ တၢ်ဘိးဘၣ်စံၣ်ညါညါ ဘိးဘၣ်စံၣ်ညါ မုၣ်ကီၢ်ဖါတံၢ်နံၣ်လါပၢ်လၢပျီဒိၣ်တဲ ဘိးဘၣ်စံၣ်ညါအံၤစးလၢ ဖါတံၢ်လၢစမါယၤတစံၣ်ဂၤန့ၣ် ဖါတံၢ်ကၢ်စံးပာ်ဂၤတဲဝဲ လၢအဂၤန့ၣ် ဘၣ်ကလုၢ်ထါ ထဲလၢတဆံမုၢ်ခီၣ်န့ၣ် အတၢ်လၢအဘျဲးအီၤဒၣ် တမၤတဝံၤနါဝၣ်ဒံးဘၣ် အတၢ်ပစုပတဲာ်ဒီးက့ဒီး အတၢ်မ့ၢ်စ့မ့ၢ်ဘၣ်ဟဲဟံးန့ၣ်လၢအစီဒီး ဟဲဟံးလၢအကျၢၤ အတၢ်ဟံးဝဲလၢအဘျဲး ဟံးလၢအကျၢၤနီၤ ဟံးလၢအကျၢၤ ဟဲဟံးက့ၤနီၤ လိၣ်ဂီၤ ခဲဒုးဂီၤ လိၣ်ဂီၤ မ့ၢ်နၢ်ဟူတၢ်ဘီဘၣ်စံၣ်ညါတဲအဖါတံၢ် တဲလၢကဒၣ်ကၢ်စံးပာ်တဲဝဲဒၣ် ပှၤလၢဟဲဟံးတဆံ စမၤယၤတဆံခါန့ၣ် အတၢ်အိၣ် အတၢ်အိၣ်လၢကျၢၤဒံးဒီး မၤတဝံၤနါဝၣ်ဒံး ဘျီဒီး ဘီဘၣ်စံၣ်ညါဒ်န့ၣ်ယါ လၢဘၣ်ကလုၢ်ထါ မ့ၢ်နၢ်ဟူဒီးတဲဘၣ်ဖါတံၢ်ကၢ်စံးပာ်တဲက့ၤအၢ တဆံန့ၣ် လဲၤဃံလၢ အတၢ်အိၣ်ဒံးလၢ တဆံ ဘၣ်ဃးစးဆံးနီၤ တဲဝဲ အန့ၣ်ဒ်န့ၣ်နီၤ န့ၣ်တၢ်ဘီဘၣ် တၢ်ကစီၣ်တၢ်ဘီဘၣ်ဒီးနီၤ လၢတၢ်ဆၢကတီၢ်တၢ်ဆူညါအံၤ လၢတၢ်လါညါအံၤဒီး မုၢ်နံၤမုၢ်သီ 16 လံ ဒီးတၢ်ဆူညါပၢ်မ့ၢ်တဲအစံၣ်န့ၣ်တစံၣ်ဧါ ဆိကမိၣ်ပတၢ်တၢ်ဖံးတၢ်မၤလၢ ဘုလၢဟု ဆိကမိၣ်ဒီးဆူညါပၢ်ဒီးခံနွံဒီး တၢ်ဘၣ်လၢ လၢလါဒီးလၢ ဝံၤလၢကလၢမနီၤ ဒီးလၢပကဘၣ် တိစၢၤမၤစၢၤလီၤသးလၢတၢ်ဖံးတၢ်မၤ လၢ ပဂံၢ်ပဂ့ၢ် ပဂ့ၢ်ပကျိၤဒၣ်ဝဲ လၢပမၤကီမးနံၤကီမးနံၤ လၢတၢ်ခဲန့ၣ်ဒီး စံးဘျုးစံးဖှိၣ်က့ၤ ท่านอาจารย์พระครูสมุห์วิสุวัฒน์ วรกิจโจ လၢวัดฝายหิน လၢวัดฝายหิน အဝဲဒၣ်ဟံးန့ၢ်ပတၢ် စီၤတၢ်စဲ ပျၢ်ထီၣ်ဝဲဒၣ်လၢ ဂၤ Facebook Live မ့ၢ်တၢ်စဲဒၣ်လံ အမၤစဲဝဲလၢ Facebook Live ပူၤ လၢ YouTube ပူၤ စံးဘျုးစံးဖှိၣ် อนุโมทนา လၢ FM 104.50 เมกะเฮิรตซ์ လၢวัดฝายหิน ဝ့ၢ်ကံၢ်မဲ စံးဘျုးစံးဖှိၣ် อนุโมทนา ท่านอาจารย์ တၢ်ဆၢကတီၢ်လၢတၢ်နံၣ်ညါအံၤ ပတဲလီၤသး ပကမၤဟဲစကံၢ်စကီကဒီးဒီးတၢ်ဖံးတၢ်မၤ တၢ်ဖံးတၢ်မၤလၢပမၤကီမးနံၤမးနံၤ အါလၢမၤလၢဘၣ်စုခံ ဘျုးလၢနံၤ ကဲဘုလီၤသး တ့တီၢ်လီၤသးဖးသံၣ် ဘျုးလၢနံၤ လၢကၢ်လၢပလဲၤမၤလၢမဲာ်ဒဲးခံတနံၣ်ဝံၤဒီး ပကဲမၤက့ၤဒီးလၢဘၣ်စုခံ မ့ၢ်ဝဲတၢ်လီၢ်တၢ်ကျဲ အတၢ် လၢလၢပှဲၤပှဲၤ တမ့ၢ်တၢ်နံၣ်ညါဒီး မၤဒီးလၢဃိာ်ကထံဒီး တနံၣ်ဒီး ခဲညါကီၢ် လဲၤတီလဲၤကွၢ်ဒီးဂၤလၢတံၢ် ပမၤဒီး 13 နံၣ်ညါလံ 13 နံၣ် လၢအပူၤကွံာ်ပူၤကွံာ်မၤဃိာ်ကထံ လၢတိခိၣ်တဘျီခံဘျီ တဲတဲန့ၣ် တၢ်မၤခါန့ၣ် ပတဲလၢ วัตถุประสงค์ နီၤ တၢ်လၢပမၤန့ၣ် မၤမၤကမံလီၤ တၢ်တမံၤန့ၣ် ပမၤန့ၣ် ဟ့ၣ်လၢ ပ ကထဲကတီၤက့ၤလၢ ပှၤကူပှၤကညီကီးအတၢ်ဟူးတၢ်ဂဲၤ လီၤဆီဒၣ်ဒီးပနံၣ်ပလါ တနံၣ်န့ၣ်အိၣ် 12 လါဒီး အကတၢၢ် အကတၢၢ်ဒီးအိၣ်ဝဲဒၣ်လၢလါပျုၢ်တလ့ လါပျုၢ်ဆံတလ့ထီၣ် ဂ့ၤဂ့ၤ မ့မ့ၢ်တဘၣ်ဘၣ် ဘၣ်နံၤနံၤတပီဘၣ်ဘၣ် ဒီးမ့ၢ်ဝဲဒၣ်လၢ လါလၢအကတၢၢ်န့ၣ် မ့မ့ၢ် เปรียบเทียบ ထိၣ်သတြီၤဒီးစိတၢ်ကၠီၣ်တဲာ်တၢ်ဘၣ်ဘျီ ဘၣ်နံၤနံၤကလဲၤလၢ เดือนมกรา ဘၣ်နံၤနံၤကလဲၤလၢ เดือนธันวา တခါန့ၣ် အဃုဃဲးလၢအသးတကဲတကဲ တနံၣ်ညါဒီး တၢ်ဘၣ်လၢ အဘၣ်လၢ เดือนธันวา วันที่ 11 12 ธันวา အံၤလီၤ. အန့ၣ်ဒီးကမၤနံၤပမၤ အန့ၣ် ပမၢလၢပသ့ၣ်ညါတၢ်ဂ့ၤ ပှၤကူပှၤကညီပှဲၤဒၣ် လၢပနံၣ်ပလါတနီၤ လီၤဆီဝဲဒၣ်လၢပမၤ กิจกรรม ပကိးလၢ กิจกรรม တၢ်မၤလၢပမၤ မ့ၢ်ဝဲဒၣ်လၢ ပမၤဒ်လဲၣ်ကလဲၣ်လၢပ အိၣ်ဒီးတၢ် ဃုတၢ်ဖိး တၢ်မၤစကံၢ်စကီကီး တနံၣ်တနံၣ်ဒီး ပမၤစကီကီးတၢ် လၢအကဲထီၣ်တၢ် ကွၢ်ဖျါ လၢပဂံၢ်ပဂ့ၢ် ပလုၢ်ပလၢ် လၢပမၤစ့မၤစ့ လီၤဆီဝဲဒၣ်နံၣ်လၢၢ် လါလၢၢ် လၢကထီၣ်လၢအစီဒီး ပအိၣ်လၢတၢ် ထုဖးစၢ်မီၣ်လၢစးလၢအဂ့ၤ, ဟ့ၣ်လီၤလၢစးအဂံၢ်အဘါ ပကိးလၢ ให้ขวัญกำลังใจ လၢစး, မ့ၢ်ပှၤကညီန့ၣ် ပဟ့ၣ်ဂံၢ်ဟ့ၣ်ဘါလၢစးန့ၣ် အိၣ်လၢတၢ် ထုဖးစၢ်မီၣ်, တၢ်ထုဖးစၢ်မီၣ်လၢပှၤကူပှၤကညီန့ၣ် အကဘၣ်အိၣ်ဒီးတၢ်ကံၢ်စုတၢခီၣ်, နတၢ်ကံၢ်စုန့ၣ် အိၣ်ဝဲဒၣ်ဘျုးလၢရဒၣ် အိၣ်ဝဲဒၣ်ဘျုးလၢကထၢ, အိၣ်ဝဲဒၣ်ဘျုးလၢကၢ် ဘျုးလၢအူ, ကံၢ်စုဒီစံၣ် ကံၢ်စုလၢ ครอบครัว ဒၣ်ဝဲ, ကံၢ်စုလၢ တိၢ်နီၣ်လၢစး ကမီၤစ့ၢ်ကီး စ့ ဘၣ်လီၤစးဒီးလၢ พระพุทธศาสนา တၢ်ကံၢ်စု တၢ်တၢခီၣ် တၢ်สืบชะตา အအိၣ်ဒၣ်က့ၤ စုနံၣ်စုလါ, အန့ၣ်ဒီး ပဖးနူာ်လီၤစး မၤဆံၣ်ဆူကီးလီၤကစး လၢဘၣ်လီၤစး ပကအိၣ်ဒီးတၢ်สืบชะตา, တၢ်สืบชะตาန့ၣ် ပကိးလၢစုနံၣ်စုလါ အဃိဃိတမုာ်လၢပအိၣ်မုာ်အိၣ်ခုၣ် ความเป็นสิริมงคล လၢပတၢ်အိၣ်တၢ်ဆိး, ဒီးပကမၢကစၢ်တူၢ်ကစၢ်စီခါ ထုဖးစၢ်မီၣ်လၢสืบชะตา ဝံၤဒီးပမံၤပှၤပှၢ်ဒီး ကံၢ်စုတချီၣ်ကလါ ကိးဂ့ၤပကံၢ်လါညီနီၤ, ကလါလၢဃံလၢဟါ ပလဲၤတီၤကစၢ် 37 မံၤက့ၤအိၣ်ဂ့ၤလၢ ပလိၤပစီၣ်ကိးဒံကိးဂၤ ဟးမံတဂ့ၤ ဟးဖျီတဂ့ၤ, အန့ၣ်ဒီးကဲတၢ်ထုဖးလၢအဂ့ၤ လၢတၢ် တိၢ်နီၣ်လီၤစး ကံၢ်စုတၢခီၣ် အန့ၣ်ဒီး တၢ်ကဲတၢ်မၤလၢ တမံၤဒီးက့ၤ အကဲတၢ်မုာ်တၢ်ခုၣ် အကဲ တၢ်လၢကံၢ်စုတၢခီၣ်န့ၣ် အကဲ งานมงคล ပကိး งานมงคล တၢ်မုာ်တၢ်ခုၣ်, မ့မ့ၢ်လၢစံာ်လၢဃီန့ၣ် ပမၤဒၣ်ဝဲလၢစံာ်လၢဃီ အံၤခါန့ၣ် ပမၤလၢပ สืบชะตา က สืบชะตา မၤဆံၣ်ဆူဝဲဒီး လၢတၢ်ဘူၣ်တၢ်ဘါ ကစၢ်တူၢ်ကစၢ်စီခါ ထုဖးစၢ်မီၣ်အပှၤ စမံစပှၢ်ထုဖးစၢ်မီၣ်န့ၣ် ကဲတၢ်လၢအဂ့ၤနီၤ, ကဲ สิริมงคล လၢ နံၣ်လၢၢ်လါလၢၢ် အဒ်ဒီတမံၤ, ဒီတမံၤဒီးန့ၣ် ဒီးပဟဲမၤဘူၣ်စကံၢ်မၤဘါစ့ၢ်ကီး လီၤဆီဒၣ်တၢ်နံၣ်ညါန့ၣ် လၢ บุญสัญจร ပဟးကီမးလါ ကီမးလါ တလါတဘျီ တလါတဘျီ ဆဲးထီၣ်ဝဲဒၣ် တၢ်တဲလၢပဆၢဒီးကီၢ်ထံးတုၤလၢဒီးခဲန့ၣ် အနံၣ် 20, အနံၣ် 20 န့ၣ် ပကိးလၢ សត 10 សតវត្ស សតវត្ស ทศวรรษ တမ့ၢ် សតវត្ស ထစ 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 ทศ ทศ 10 မ့ၢ် សត န့ၣ် 100 မ့ၢ် 100 ปี န့ၣ် မ့ၢ်တုၤလၢ 100 ปี န့ၣ် ပကိး សតវត្ស နီၤ, ယပကိးလၢ ทศวรรษ ทศ ทศ ทศวรรษ ทศวรรษ 120 ปี สองทศวรรษ ก็ 20 ปี န့ၣ်နီၤ အနံၣ် 20 မ့ၢ်တၢ် မီၢ်မီၢ်ကဘၣ်နီၤ, ဒီးတနီၤတခါဒီးပဟဲ တုၤလၢပ န့ၣ် တနံၣ်ဒီးပဟဲတိၢ်နီၣ်လီၤစး, တိၢ်နီၣ်လီၤစးလၢ ဟဲမံမံကီးတနၤကီး မ့ၢ်လၢအိၣ်စံအိၣ်ထီဒီးဟဲမံကီး, ဝံၤဒီး မုၢ်ခံမုၢ်နၤမုၢ်ဟါလီၤဒီး ပကဘၣ်အိၣ်ဒီးတၢ် အဂၤ လိာ်ကွံာ်လိာ်ကွဲ မၤဖျါထီၣ်မၤလါတၢ်လၢတၢ်လိာ်ကွံာ်လိာ်ကွဲ, ဒီးကၠီဒၣ်လၢတၢ်လိာ်ကွံာ်လိာ်ကွဲလၢအကဲတၢ်အုၣ်လုၢ်မၤထါ, အုၣ်လုၢ်မၤထါ လၢပှၤကူပှၤကညီအလုၢ်အထါ တၢ်လိာ်ကွံာ်လိာ်ကွဲလၢပှၤကညီတၢ် ဒီးဘျုးလၢမံၤဘျုးလၢကး, အဃိအိၣ်ဒီးတၢ် ပြၢလီၤစးလၢအုၣ်ထါ, ပကမၢက့ၤပဖိပလံၤ ဖိဒံဖိသၣ် ဟဲအုၣ်လုၢ်မၤထါ, ပြၢလီၤစးလၢတၢ်အုၣ်ထါ, တၢ်အုၣ်ထါခါန့ၣ် ဒီးခဲန့ၣ် ပှၤကညီ တပီသ့ၣ်ညါလုၢ်သ့ၣ်ညါထါလၢၤဘၣ်, တတဲန့ၣ် အကဲတၢ်ဂ့ၤကျါအီၤ, အကဲ ภูมิปัญญา အကဲတၢ်သ့ၣ်ညါ အဂ့ၤ, မ့မ့ၢ်ထါပူၤန့ၣ် လုၢ်ထါန့ၣ် ကဲတၢ်လၢ ပကိးလၢအခီပညီဂ့ၤန့ၣ် အခီမးဂ့ၤလီၤ. ဒီးခဲပှၤကညီ တမၤလိဝဲလၢၤ, ပဖိပလံၤမၤလိလၢကၠိတမၤလိလုၢ်တမၤလိထါလၢၤဘၣ်. ဂ့ၤ หลักสูตร လၢ မ့ၢ်လၢ ဖ ဖိဒံဖိသၣ်ဖိလံၤ မၤလိာ်ဂီၤလၢလုၢ်လၢထါတနီၤဒီး တမၤလိာ်လၢၤ, ပဂံၢ်ပဂ့ၢ်လၢပမၤ ဒီးတန့ၢ်မုာ်အီၤလုၢ်မုာ်အီၤထါလၢၤ, လီၤစံးဒါယဲနီၤ, ဆူညါပၢ်ဒီးကလၢဝဲဒၣ်, လုၢ်တအိၣ်ထါတအိၣ်လၢၤ ပှၤညီန့ၣ် ပတဲစိအီၣ်လံ ပှၤညီအီၣ်ထါ, ပှၤညီန့ၣ်ကဘၣ်အိၣ်ဒီးထါ, မ့ၢ်ယအိၣ်ဒ်တနီၤဒ်တီၢ်ခဲန့ၣ် ပနၢ်ဟူဘၣ်ဒ်က့ၤလၢဝံထံယုၢ်ပူၤ, နၢ်ဟူက့ၤဒ် လုၢ်ဖိထါဖိ န့ၣ် န့ၢ်မံန့ၢ်ကၢ်, ထါန့ၣ်အိၣ်ဝဲတအူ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 , ဆိကမိၣ် ပမ့ၢ်မၤကံၢ်ကမၤန့ၣ် ပဘၣ် ฟื้นฟู ပကီး, မၤဖျါထီၣ် မၤကပီၤထီၣ် မၤပသနီၣ်ထီၣ်က့ၤ ပဖိပလံၤလၢကန့ၢ်မၤလိာ်တီၢ်ခဲန့ၣ် မၢပစၢ်ဟူဟဲအုၣ်ဒီထါ အုၣ်လိၤ ပစၢ်ဟူန့ၣ် ပန့ၢ်လၢထါဘူၣ်ဃိၣ် ထါဘူၣ်ဃိၣ်ယၤအညီ အညီတဂ့ၤလၢထါလၢအဝဲအူတကဲး, ထါနီၣ်ဒီးကၠီ န့ၣ်လၢဖီမုၢ်ပှၢ်, နဂၤလဲၣ်လၢအနံၣ်တတုၤဒ် 80 လီၤဆူလၢပၢ်နီၤ, 80 လီၤဆူလၢပၢ်, မ့ၢ်ဖိဒံဖိသၣ်န့ၣ် ပမၤအအုၣ်ဒီးဝဲတအူ, แบ่งกลุ่ม ယၤနီၤ, တစံၣ်တစံၣ်န့ၣ်နီၤ, ဆိကမိၣ် တစံၣ်န့ၣ် ခံ กลุ่ม သၢ กลุ่ม စ့ၢ်အီၤ, ယဲၢ်ဂၤ, ယဲၢ်ဂၤ, ယဲၢ်ဂၤဟဲပြၢထါ ဟဲအုၣ်ထါ, แบ่ง ဝဲန့ၣ် သၢကၠး, ဖိသၣ်ဟိ, ပကိး รุ่น လၢ เยาวชน, เยาวชน အိၣ်ဝဲတအူ, เยาวชน ဒီးပြၢလီၤစၢ်ဒီး เยาวชน လီၤ, แม่บ้าน န့ၣ် ဖီမုၢ်ပှၢ်, ဖီမုၢ်ပှၢ် 80 လီၤလၢလၢပၢ်, အိၣ်ဝဲတအူ, တ กลุ่ม န့ၣ် အိၣ်ဘၣ်ယဲၢ်ဂၤဃုဂၤစ့နီၤ, ယဲၢ်ဂၤဃုဂၤနွံဂၤဃိးဂၤစ့, တဘၣ်မၤစှၤန့ၣ်ဂ့ၤ, လွံၢ်ဂၤကီဘၣ်ညီ, သၢဂၤလွံၢ်ဂၤ, စှၤထုတအိၣ်ထဲဒီးသၢဂၤန့ၣ်ဘၣ်က့, တတဲန့ၣ် အမိၢ်ဘၣ်တဲန့ၣ် ယဲၢ်ဂၤဃုဂၤ, ယဲၢ်ဂၤဃုဂၤ, ယဲၢ်ဂၤ, လွံၢ်ဂၤယဲၢ်ဂၤကီ ဒီးဖီၣ်ခွါဒီးဖုပှၢ်ဒီး ဖုပှၢ်အူန့ၣ်ဒီး ဒ်န့ၣ်က့, 80 လီၤဆူလၢပၢ်ပြၢ, တတဲန့ၣ် တၢ်မိၣ်မၢစါလၢ ပၢ်ဖုပှၢ်န့ၣ် အုၣ်လၢ ထါကံဝဲ, ထါဖးကွါ, မ့ၢ်ထါဖးကွါယၤအညီမး, ထါဖးကွါယၤအညီ ဖုငီၢ်ဖုငီၢ်လီၤ. မုၢ်ဆါတနံၤမုၢ်အဂ့ၤ အိၣ်လၢယံာ်ခဲလၢာ်ခဲဆ့, မုၢ်နံၤ မုၢ်ဆါတနံၤမုၢ်အကွၢ် အိၣ်လၢယံာ် ကီဒံကီဂၤဒ်န့ၣ်ကလီၤဒီးနီၤ, မ့မ့ၢ်လၢထါကံဝဲန့ၣ် အတနာ်ကဲးအီၤ ဘၣ်ထီၣ်ဘၣ်အသး ပကိးလၢ ထါမနီအိၣ် ချီကၠီအိၣ်, ပနၢ်ဟူဘၣ်ဃ့ မ့ၢ်တမၤလီၤတဲာ် မၤတသ့ဒီးက့ၤန့ၣ် ဘၣ်ထီၣ် ဒ်လဲၣ်ကလီၤ လီၤလဲၣ်တီလီၤ, အန့ၣ်ဂ့ၤမၤလိက့ၤ ဂ့ၤမၤလိဝဲဟဲအုၣ်ဒီးနီၤ, လီၤဆီဝဲဒၣ်လၢဖုပှၢ်လၢ အနံၣ် 20 30 40 ကျါယဲၢ်, တမ့ၢ်နၢ်ဟူစ့ၢ်မုၢ်နီၤ, 20 30 နမၤ ညါ မ့ၢ်အုၣ်အသံၣ်န့ၣ်ထီ မၤ ကမနုၤအီၤသၢဖျၢၣ်လီၤ, သၢဖျၢၣ်လွံၢ်ဖျၢၣ်တကၢဘၣ်, ခီပညီတထံန့ၣ်ဒီး တကၢယဲၢ်နၣ်ထံဘၣ်န့ၣ်ညါ, နၣ်ယဲၢ်နၣ်ထံဘၣ်, ယဲၢ်နၣ်ထံဃုနၣ်ထံ ယဲၢ်နၣ်ထံန့ၣ်ဖးစံၣ်ကၠီ, မ့ၢ်ထးဘူၣ်ဃိၣ်န့ၣ် စးဟိ ပကမနုၤဒံးအီၤ သၢဘိး သၢဖျၢၣ်, တဖျၢၣ်န့ၣ် အကအိၣ်ဝဲခံထံၣ်ခံထံၣ်အီၤ, ဒ်သိး မၤဘူၣ်တၢ်ဖှံလီၤဟုနံၣ် န့ၢ်ဘူၣ်ပှၤဒၢဒိၣ်ဒၢဆံး, မၤဘူၣ်တၢ်ဖှံလီၤဟုသၣ် န့ၢ်ဘူၣ်ပှၤဒၢပြံဒၢသွး မၤဘူၣ်တၢ်ဖှံလီၤဒၢဆူၣ် ဆူၣ်နၢမူကစၢ်ဟဲလူၤ, မၤဘူၣ်တၢ်ဖှံလီၤဒၢဖီ ဖီနၢမူကစၢ်ဟဲလီၤ အန့ၣ် အဝဲဒၣ်တကူၣ်တကူၣ်တကူၣ်န့ၣ် မုၢ်အမၤသၢကူၣ်လီၤလီၤ, သၢကူၣ်န့ၣ်န့ၣ် မ့ၢ်ဒိဝဲန့ၣ် ကဲကဲလီၤလီၤ တတုၤတနၣ်ထံဧါ, မ့ၢ်ယဘၣ်အုၣ်အီၤ တဖျၢၣ်န့ၣ်အုၣ်အီၤန့ၣ်န့ၣ် ပမၤတတုၤတနၣ်ထံနၤဘၣ်, ဆိကမိၣ်သၢဖျၢၣ်န့ၣ် အကန့ၢ်လီၤပမၤ 3 နၣ်ထံ ကး မၤယၤတဖျၢၣ် 1 နၣ်ထံန့ၣ်, ညါစးဟိဘၣ်ဘျီအုၣ်ဝဲ, အုၣ်ဝဲချ့နီၤ, အမ့ၢ်ချ့န့ၣ် အမ့ၢ်လၢ အတပိာ်မုၣ်ဘၣ်, အမ့ၢ်တပိာ်မုၣ်အတၢ်ဒီး အတဆၢကတီၢ်ချ့ဒၣ်က့ၤ, အမ့ၢ်အုၣ်ဝဲ နီၢ်တကဲ ပကိးအုၣ်ထါ တမ့ၢ်ကိးထါဘၣ်, တခါမ့ၢ်ပမၢအုၣ်ထါ ကိးထါ, ကိးထါတချ့န့ၣ်, မ့ၢ်အုၣ်အီၤဘၣ်နဘၣ် သုးကလုၢ် မုာ်ကဲး, မ့ၢ်အုၣ်စ့ၢ်ကီးဒီးန့ၣ် မ့ၢ်ဘၣ်လၢအတီၤန့ၣ် မုာ်ဒီးတကဲးဒီး ထါန့ၣ်, နအုၣ်တဂၤန့ၣ် တမုာ်ဒ်သိးထါဘူၣ်ဃိၣ်န့ၣ် ဘၣ်အုၣ်အါဂၤ နအုၣ်အါဂၤ, အမ့ၢ်သုးစ့ၢ်ကီးပြီပြီန့ၣ် အကဲ အမုာ်ဒီး မုာ် ဒ်န့ၣ်ကိးကးနီၤ, ထါနီၢ်ဒီးကၠီထိၣ်အပၢ်, ထါဖးဝါ ထါကံဝဲ, အန့ၣ်န့ၣ် ဆိကမိၣ် ပမ့ၢ်မၤ กิจกรรม ဒ်သိးအံၤန့ၣ်, ပမ့ၢ်အိၣ်ကးလၢပ မၢလၢပှၤဟဲစိာ်ပှၤအိၣ်, ဝံၤဒီးလၢပပြၢဒီးအိၣ်, ပဘၣ်တီၢ်ခဲန့ၣ် တၢ်လၢတၢ်လၢ်လၢပအုၣ်လုၢ်မၤထါဘၣ်ဘျီ တပိာ်အိၣ်လၢၤန့ၣ်, ထီပှၢ်ဒီးတမၤထါလၢ ခံစုဒီးတမၤထါလၢ မ့ၢ်ကခံစုတခီန့ၣ်ဘၣ်ဘျီ, အအိၣ် အအိၣ်ဒ်ပသးပှၢ်န့ၣ်, ပသးဟိန့ၣ်ဂ့ၤ, မ့ၢ်တဲခံစုတနံၣ်ခံဘျီ, တုၤလၢခံစုန့ၣ် မ့ၢ် နသးဟိလၢအုၣ်အထါပြီပြီပြီန့ၣ် ဒ်န့ၣ်န့ၣ် လဲၤစံလဲၤမၤသးဒ်န့ၣ်အိၣ်န့ၣ် တလၢယီၢ်ယီၢ်မုၢ်နီၤ, ပကတဲကတီၤက့ၤ ပဂ့ၢ်ပဂ့ၢ်, နဂၤထီၣ်ပှၢ်လီၤ လၢဖးဝါထါပြီပြီဖိဒံဖိသၣ် တကဲအိၣ်ဒီးပသးပှၢ်, အနံၣ် 50 ထီၣ်ဆူတၢ်ပာ်ဆွ့ ဆူညါပၢ်ဒီးအနံၣ် 50 ထီၣ်ဆူတၢ်ပာ် မ့ၢ်လၢာ်ဘျီမး လၢာ် ဝံသးစူၤဖှံစလး ပှၤညီတအိၣ်လၢၤဘၣ်, ပှၤတၢ်ဆံးတၢ်ဆါ လၢကအုၣ်လုၢ်မၤထါတအိၣ်လၢၤ, တအိၣ်လၢၤ, အန့ၣ်ဒီး ဆဲးဒၣ်က့ၤက့ၤ ပကဲပှၤကူပှၤကညီ အလုၢ်အလၢ်ဒီးလီၤထူၣ်ဒီး စ့လၢပကဘၣ်ကတီၤက့ၤလၢတၢ် မၤ กิจกรรม ဒ်သိးအံၤနီၤ, မၤ กิจกรรม ဒီး ဆိကမိၣ် စှၤထုးဒီး ကတဲာ်ကတီၤကီးစ့ကီးတနီၤဒံး, ဒီးတအုၣ်ဒီးတမ့ၢ်အုၣ်ဃီလီၤဘၣ်, လၢဝူလၢဝါအိၣ်ဆွ့, အိၣ်ဒီးလၢဝူလၢဝါတၢ်ခဲန့ၣ် ပဟးဃုန့ၢ်အထုးထုး, ပဘီလံကၢ်စၢပှၤတနီၤ, အန့ၣ်ဒီးတမံၤ, အန့ၣ်ဒီးတမံၤ, ဃီဒီးတမံၤဒီးန့ၣ်ဒီးတၢ်တိၢ်နီၣ်တိကၠိလၢအသး, ဟဲဃ့ၢ်ဟဲဟးအိၣ်ဂီၢ်လၢသးညါ မၤထုးမၤဃုဝံၤ ဒီးငါမ့ၢ်အိၣ်ဒ်သိးဒီး ပုၢ်လၢလၢ်ဝဲၢ်လၢထါဟဲအိၣ်လၢသး တဲနံၤကီၢ်ကါ, ဂဲၤအီၣ်ဂဲၤအီမၤအီၣ်မၤအီညါနီၤ, ဟဲဒီး တဘၣ်မၢလၢကဲပီၣ်သမံၤကိးဂၤဘၣ်, ကဲပီၣ်သဒၢတိစၢၤမၤစၢၤလၢသး, လၢန့ၣ်စံာ်လၢန့ၣ်စံာ်, နကဲကၠီဖးဘျဲၣ်အတၢ်နးတကဲး, မ့ၢ်ယဒီး ပီၣ်သမံၤလၢစံာ်ကဃၢၤမ့ၢ်ဟဲတိစၢၤဒီး ဆိကမိၣ်တၢ်ကဘီၣ်လီၤဒီးဝဲ, ဘီၣ်လီၤဝဲတကဲး, တိစၢၤဘၣ်တိစၢၤလၢသး, ဒီးလဲၤစ့, လဲၤစ့, ဒီးတကဲတၢ်မုာ်တၢ်ခုၣ် ပကဲပှၤကူပှၤကညီပဘၣ်မၤဒ်န့ၣ်, မ့ၢ်တမၤန့ၣ် တဂၤဂၤအိၣ်တဂၤဂၤမၤ, ဘၣ်ဘျီတၢ်ဃူတၢ်ဖိးတၢ်မုာ်တၢ်ခုၣ် ပကိး ความสัมพันธ์ สานสัมพันธ์ လၢသးတအိၣ်လၢၤဘၣ်. အန့ၣ်ဒီးတမံၤဒီး တခဲန့ၣ်တၢ်တိစၢၤမၤစၢၤပမၤထီၣ်ထၢၣ်, မၤထၢၣ်တဖျၢၣ်, တဖျၢၣ်ဝဲစ့ၢ်, တခဲန့ၣ် screen ပကိးလၢ screen ပကွဲလီၤတၢ်ဂီၤ ဖံထၢၣ်လိၤန့ၣ်, လဲၤဖံးန့ၢ်တၢ်ဂီၤလၢထၢၣ်လိၤ ဖံးတၢ်ဂီၤမကၢ်ဂီၤလီၤ ထၢၣ်တဖျၢၣ်ထၢၣ်ပှၤကညီ, ယလဲၤတ့ၢ်လီၤ မုၢ်စ့ၣ်ခံဝဲဝဲ อำเภอกัลยาณิวัฒนา เอกลักษณ์ လၢ ပသ့ၣ်ညါ นักท่องเที่ยว သ့ၣ်ညါ မ့ၢ်ဝဲဒၣ်လၢ วิหารแว่นตา ဃိာ်, အိၣ်ဒီးဃိာ်, ဃိာ်ခီၣ်ထံး, ဃိာ်, ဃိာ်အိၣ်လၢ วิหาร ချၢဃံ, ဃိာ်န့ၣ် ကဲတၢ်လီၢ်လံၤဖိဃာ်လၢခံလၢပျၢၤလံ လၢမုၢ်စ့ၣ်ခံ ขุนแจ่น ဃိာ်ဒီး วิหารแว่นตา အကဲ เอกลักษณ์ สัญลักษณ์ လၢမုၢ်စ့ၣ်ခံ, ဃီဃီဒီးဆိ, ပသ့ၣ်ညါကိးဂၤန့ၣ်လၢ မုၢ်စ့ၣ်ခံန့ၣ်ဆိ, အန့ၣ်ပလဲၤတ့ၢ်လီၤ ဃိာ်အဂီၤဒီး วิหารแว่นตา အဂီၤ, ဃီဃီဒီးဆိအဂီၤ, တၢ်ဆၢကၢ်န့ၣ်အိၣ်ဖှိၣ်တတီၤဃီ, အိၣ်ဖှိၣ်, ဃိာ်အိၣ်လၢ วิหาร ချၢဃံ, ဆိမဲထီၣ်ဒီးလၢ วิหาร အကပၤ ပၤထူၣ်ထူၣ်, စကြံလီၤလၢထၢၣ်လိၤ, အန့ၣ်အကဲထံလၢလုၢ်တခါ ဘၣ်လီၤ မၤထီၣ်, မၤထီၣ်န့ၣ်ဖုၣ်လၢ မ့ၢ်လၢပ ကဲကီး เจ้าภาพ လၢတၢ်ဖံးတၢ်မၤလၢ အကက့ၤနုာ်လၢခရၢၣ်ခါအံၤပူၤ, နဂၤလဲၣ်လၢ ပှ့ၤထုးတဖျၢၣ် စၢပီၢ် ထုးတဖျၢၣ်, ထုးန့ၣ် နမ့ၢ်ပှ့ၤပတၢ်ဒၣ်ဝဲနတၢ်ဒၣ်နဲန့ၣ်ဒီး တတုၤဘၣ်နၤ, တဖျၢၣ်န့ၣ် တပီၢ် 20 တပီၢ် 30 အါတဂၤတပီၢ် 50 လီၤ, ဃ့တဂၤတပီၢ် 50, အန့ၣ်န့ၣ် ပတစံးကရံးတၢ်နီတမံၤဧါ, တၢ်ကံၢ်တၢ်ဂီၤတအိၣ်လၢအလိၤနီတမံၤဧါ, ဂီၤခီဒီး အံၤန့ၣ် အါထီၣ်ဒီးစၢပီၢ်, စၢပီၢ်န့ၣ်ဒီး ပလဲၤစံးကရံးဒီး ဂီၤခီဒီးအကဲတၢ်မၤဘူၣ်ဒီး နက့စၢပီၢ်န့ၣ် အကဲတၢ်တိစၢၤမၤစၢၤလၢတၢ်ဖံးတၢ်မၤ ငါတနံၣ်တနံၣ်, ပ กองทุน မ့ၢ်အိၣ် ဆူညါပၤဒီးပမၤညီဝဲကဲး, ဒီးခဲန့ၣ်ဘၣ်ဘျီ ပဘၣ်ဃံန့ၢ်လၢန့ၣ် ဃံန့ၢ်လၢ หน่วยงาน အိၣ်ကီဘၣ်ဘျီ ဟ့ၣ်လၢပှၤနီၣ် ဟ့ၣ်လၢပှၤတနီၣ်, ဟ့ၣ်လၢပှၤဘၣ်ဃုဒီး เงื่อนไข ခုၣ်ထီၣ်ခုၣ်လီၤ တၢ်မၤတပီလွဲၢ်ဘၣ်, ပ กองทุน မ့ၢ်အိၣ်ဘျီဒီး ပမၤဒၣ်ညီဝဲကဲး, ညီဝဲကဲး, အန့ၣ်ဒီး စၢပီၢ်န့ၣ် အကဲတၢ်တိစၢၤမၤစၢၤတၢ်မၤအီၤ, နီၢ်ကၢ်လၢနတိစၢၤလၢတၢ်မၤလံန့ၣ်, နန့ၣ်ဒီးထုးတဖျၢၣ်, ထုးဖျၢၣ်န့ၣ်ဒီးအကဲဒီး ထံၣ်လၢလုၢ်ဒီး အိၣ်ဒီး ဝံဟးအဂီၢ် အိၣ်ဒီးဃိာ်အဂီၢ် အိၣ်ဒီးဆိအဂီၢ်, တကးဒံး တမ့ၢ်ဒၣ်ထဲဒ်န့ၣ်, နဂၤပှ့ၤလဲၣ် ပဘၣ်ကွဲလီၤနမံၤဒီး, ကွဲလီၤနမံၤ ဒီးခဲန့ၣ်န့ၣ်အဖျၢၣ် 60 လံဂၤနီၤ, ဆါန့ၢ် 60 လံ, ဒီးခဲန့ၣ် အဂၤ 60 န့ၣ်, နဂၤပှ့ၤထုးလဲၣ် ပကွဲလီၤမံၤကိးဂၤဖး, နပှ့ၤ ခံဖျၢၣ်ဒီးနမံၤအိၣ်ခံတီ, နပှ့ၤသၢဖျၢၣ်ဒီးနမံၤအိၣ်သၢတီ, ဝံၤလံန့ၣ် မုၢ်နံၤမုၢ်သီ 12 လၢပမၤငါပံမံၤန့ၣ်, လါစံ လါပျုၢ်စံန့ၣ်, ပကဘၣ်ထူန့ၢ် หมายเลข สมมุติว่า တုၤလၢ วันที่ 12 ปุ๊บ ကတုၤဖဲ วันที่ 12 န့ၣ်လီၤ. တုၤဖဲမုၢ်ထူၣ်န့ၣ်လီၤ. ပှၤကညီပှ့ၤထၢၣ်အဖျၢၣ် သၢကစၢ်နီၤ, สมมุติ လီၤ. ပှ့ၤန့ၣ်ထၢၣ်အဖျၢၣ်သၢကစၢ်, အမံၤအိၣ် ပကွၢ်လၢအမံၤအိၣ်ပှဲၤလဲၣ်. สมมุติ ว่า မံၤအိၣ်သၢကစၢ် ပထူเลข 1 တုၤလၢ เลข 300 ထူအီၤကဖျၢၣ်ဖး 1 ถึง 300 န့ၣ်, ပအဲၣ်လီၤလၢတၢ်ဒၢပူၤန့ၣ်, รางวัล ဒီးခဲအံၤန့ၣ် အကအိၣ်ဝဲဒၣ်နီၤ လၢဂၤလၢတူၢ်ယ့ၣ်တဖျၢၣ်, รถถีบจักรยาน န့ၣ် သၢဖျၢၣ်လံ, သၢဆိ, ပတကိးသၢဖျၢၣ်, ကိးလၢသၢဆိလံ, พัดลม พัดทอ ဒီး คุณหมอ คุณหมอผิน လၢကစၢ်တူၢ်လၢမဲၢ်တဲင်အဝဲန့ၣ် ဟဲထဝဲပှၤကၠီဒီးလံ, ဒီး รางวัล အိၣ်လံ, ဃီဃီဒီး တနံၤခံနံၤဒီး လၢဂီၤခဲအံၤဂီၤ ယလဲၤဃ့ဒီးလၢ หลวงพ่อดอนจั่น စကဟ့ၣ်လၢဒီးစၢ် ပှဲၤမံၤလဲၣ်သ့ၣ်ညါဘၣ်, မ့ၢ်မီၢ်ဟူးခါဝဲ, မ့ၢ်ကတံၢ်နၢ်ဘြီ ဒ်သ့ၣ်ညါဒံးဘၣ် ကကယၤဃီသ့ၣ်ညါဘၣ်, တဲဒၣ်လဲၤဟံးန့ၢ်အီၤ ဘၣ်ဃးကအိၣ်လၢယၤကလၢမၤမၢ်, မၤမၢ်ဒီးမ့ၢ်ဟ့ၣ်လၢနၤဒီးစီဘၣ်, ဟဲဟ့ၣ်လၢနၤဒီးဒၢဖးဒိၣ်န့ၣ်, ဒီးကျီၢ်န့ၣ်, ဒီးကျီၢ်ဖးဒိၣ်န့ၣ်လီၤ. ယၤဒ်သ့ၣ်ညါ ဘျုးလၢက ของรางวัล အိၣ်ရၣ် တမံၤတမံၤန့ၣ် ပက จับฉลาก สมมุติว่า အတိခိၣ် รางวัลใหญ่ နီၤ, မ့ၢ် รางวัลใหญ่ မၤလၢခံဃီ မၤလၢညါဃီ, รางวัลใหญ่ ตู้เย็น สมมุติ နီၤ, ตู้เย็น ท่าน สจ. စဲလၢ ตู้เย็น တဖျၢၣ်, အတိခိၣ်ဒီး ပကထုးထီၣ် ตู้เย็น အီၤ, ตู้เย็น ဖျၢၣ်အကဲနၤဂၤတၢ်လဲၤသ့ၣ်ညါဘၣ် ပဘုလီၤ ပမၢနၤဂၤလဲၤသ့ၣ်ညါဒံးဘၣ် ကွၢ်ဂၤ, ဘုလီၤန့ၣ် တၢ်ပူၤခါန့ၣ်, ကွၢ် เลข 1 တုၤလၢ เลข 300 န့ၣ်, ထုးထီၣ်ဘၣ်နၤဂၤလီၤ, မ့ၢ်ထုးထီၣ်တဘၢလီၤ, ယီၤ, ตู้เย็น ဖျၢၣ်ယီၤ ကန့ၢ်နၤဂၤတၢ်လဲၤညါဘၣ်, ထုးထီၣ်တၢ်, สมมุติว่า เลข 35 န့ၣ်, နၤဂၤပှ့ၤထၢၣ် คนที่ 35 ဂၤန့ၣ်လီၤ, န့ၢ်ဘၣ် ตู้เย็น ဖျၢၣ်န့ၣ်, အန့ၣ်န့ၣ် မၤသးဒ်န့ၣ်, မၤဒီးလၢ จักรยาน ဒီးအံၤဒၢဒီး จักรยาน သၢဒၢညါဒီး န့ၢ်သၢဂၤ, န့ၢ်သၢဂၤ, အတိခိၣ်ဆိန့ၣ် နၤဂၤလီၤ ဘုလီၤဒီး 50 နၤဂၤပှ့ၤထၢၣ် คนที่ 50 ဂၤန့ၣ်လီၤ, န့ၢ်ဘၣ် รถถีบ ဒၢန့ၣ် ဒ်န့ၣ်န့ၣ်, မ့ၢ်ယနဂၤတပှဲၤထၢဘၣ် တဟဲကွဲးလီၤမံဘၣ် ไม่มีสิทธิ์ ไม่มีสิทธิ์ တခဲန့ၣ် အတဂၤ 60 န့ၣ် အမ့ၢ်အိၣ်အဂၤ 60 ဒီး အဂၤ 60 န့ၣ်န့ၢ်ဘၣ် မ့ၢ်ယန့ၢ်ဘၣ် မ့ၢ်ယလၢအိၣ်ဆိးကဒီးက့ ပှၤညီဘၣ်နီၢ်နီၢ် တဲစ့နီၤ ဆိးတအိၣ်ဘၣ်ဒီးတအိၣ်ဘၣ်လီၤ ပှၤညီလၢဆိးဂ့ၤဒီး ယဂ့ၤ ဒ်သိးကမၣ်လါ ဖံဖံ ပမၤခီန့ၣ် ပဘၣ်မၤဒ်က့နီၤ မၤထၢၣ်တနီၤ တၢ်ကျူ ของรางวัล ခုဒီးခုလီၤ မၤဂၤ ထၢၣ်တဖျၢၣ်န့ၣ် တပီဘျဲၣ်ဘၣ်ဆါ 10 လီၤ 10 လၢပှဲၤတၢ်ဘုလီၤတၢ်န့ၣ် ထၢၣ်တဖျၢၣ် ဘၣ်ဂၤမၤလၢဒီပီၢ်ခံပီၢ်သၢပီၢ်တန့ၢ် တန့ၢ်နီတဖျၢၣ်ဘၣ် အိၣ်ဒီးက့ အန့ၣ်အိၣ်ဒီးဝဲတဂၤတဂၤ အန့ၣ်တဂၤဂၤဝဲအဆိးဒီးဝဲနီၤ တတဲတသ့က့ဘၣ် အန့ၣ်ဒ်န့ၣ်ညီ ဒ်န့ၣ် နီၢ်ကလၢအကဲတၢ် สนุกสนาน မုာ်လံန့ၣ်နီၤ ဃီဃီဒီးကဲဒီးတၢ်တိစၢၤမၤစၢၤဒီးန့ၢ်ဘူၣ်န့ၢ်ဘါဒီးက့ တန့ၢ်ဘၣ်နီတမံၤဒီးတဘၣ်နီတမံၤဘၣ် တန့ၢ်ဘၣ်နီတမံၤဒီးန့ၢ်ထၢၣ်တဖျၢၣ် กาชาด ဒ်သိးပမၤဝဲဒၣ် กาชาด အမၤကီးလၢ ပကိးဝဲဒၣ် สลากการกุศล အမၤကဒါကလၢဒီး မၤကဒါ မုၢ်အပှ့ၤ ကဒါတဘ့ၣ်လီၤ အမၤလ့ကကီနပှ့ၤဟူနီၤ သုမ့ၢ်မၤဝဲဒၣ်စဲးဖျၢၣ် နွံဖျၢၣ် အဖျၢၣ် 10 မုၢ်နပှ့ၤ တဘ့ၣ်ခံပီၢ် မၤဟးလဲၤတီၤလဲၣ်မၤဝဲ ပှ့ၤမ့ၢ်တဘ့ၣ် တဘ့ၣ်ခံပီၢ် အကစၢ်ဝဲကခီန့ၣ် မ့ၢ်န့ၢ်တၢ်နီတမံၤ မ့ၢ်န့ၢ်ကဂ့ၤဒီး မ့ၢ်န့ၢ်ဒီးဂ့ၤ ပှ့ၤကဒါတဘ့ၣ်လီၤန့ၣ် ဖးလိတဒၢ မ့ၢ်ယမ့ၢ်တန့ၢ်နီတမံၤဒီးခွံဂီၤခီလီၤ တၢ်ကဒါလီၤဒီး မ့ၢ်ယအံၤဘၣ် နတန့ၢ်တၢ်နီတမံၤဒီး နန့ၢ်ဂ့ၤဒီး အဂၤ န့ၢ်ဂ့ၤထၢၣ်တဖျၢၣ်ဒံး ကူညါဒံး ဒ်န့ၣ်ကန့ၣ်ညီနီၤ အန့ၣ်ဘိးဘၣ်သ့ၣ်ညါတဲသ့ၣ်ညါနၢ်ပၢၢ်ဘၣ်နီၢ်နီၢ် တသ့ၣ်ညါဒ်န့ၣ် နသ့ၣ်ညါဒီးတဲတီၢ်လီၤအသး နတိစၢၤမၤစၢၤလီၤသး ယနီၢ်ဂၤဖျၢၣ်ဂၤဖျၢၣ် မ့ၢ်န့ၢ်ဒီးဂ့ၤ မ့ၢ်တန့ၢ်တဘၣ်နီတမံၤ ကဲထီၣ်တၢ်မၤဘူၣ်တၢ်တိစၢၤ က့ထူးဘၣ်ထူးစတၢ်န့ၣ် ခးအီၤလၢ เครือข่ายแกนนำ ကီ လၢ ဂၤ အန့ၣ် ဘိးဘၣ်သ့ၣ်ညါတဲသ့ၣ်ညါနၢ်ပၢၢ်ဒ်န့ၣ် အန့ၣ် ပကမၤထီၣ်နီၤ မၤတိစၢၤမၤစၢၤလီၤသး နဂၤတၢ်စူၣ်ဖျိတၢ်စၢ်ဖျိ တၢ်ဒီတၢ်လၣ်အိၣ် วันที่ 1 နီၤ เริ่มตั้งแต่วันที่ 1 န့ၣ် ဟဲ บริจาค ဟဲဖး မ့မ့ၢ်လၢ ဘုဘ့ၣ်ဟုသါခါန့ၣ် ခုၣ်ထီၣ်ဟုသါန့ၣ် ပကတီၤတၢ် ตั้งแต่วันที่ 1 တုၤလၢวันที่ 10 วันที่ 1 တုၤလၢวันที่ 10 န့ၣ် ဆိကမိၣ် လၢထီၣ်ပှဲၤထီၣ် မ့မ့ၢ်ဟုသါ အိၣ်ဘျုးလၢကစီၣ်လၢက့ၤဝံၤန့ၣ် ဖးဖံလိာ်ကွီန့ၣ် ဟဲဖီမ့ၢ်ဟဲမၤတၢ်နီၤ တစံၣ်တစံၣ်ဟဲမၤစၢၤဒီး တဘၣ်ဆိကမိၣ်လၢ ဟဲလၢဃိာ်ဂီၤထံး ဃိာ်ဂီၤထံးဘၣ်လုၢ်အီၣ် ဘၣ်လုၢ်အီၣ်ပှၤ ပဘၣ်ဟဲမၤတၢ် တဘၣ်ဆိကမိၣ်ဒ်န့ၣ်ဘၣ် ဆိကမိၣ်လၢ ပတၢ်မၤဒီးဂီၢ် ပမၤတၢ်ခဲန့ၣ် တၢ်မၤဒီးအဖၢဒီး နဟဲတုၤဒီးမၤ လၢမ့ၢ်ဘဲၣ်လၢအသး လဲၤဖီအီၣ်မ့ၢ်တနီၤ လဲၤဂဲၤအီၣ်တၢ်တနီၤ ถือว่าပတၢ်မၤဒၣ်ဝဲ เป็นกันเอง ဒ်န့ၣ်နီၤ เป็นกันเอง တဘၣ် အီၣ်မ့ၢ်ဒီး စ့ဃၢတၢ်စ့ၢ်ကီး ကျၢၢ်လီၤက့ၤစ့ၢ်ကီး မုၢ်ဆ့ၣ်တၢ်နံၤအန့ၣ်စံၣ်ဟဲဒၣ်ဒီး မၤဒ်န့ၣ် မ့ၢ်ဟဲတၢ်ဆူးတၢ်ဖျါအိၣ်ဒီး တၢ်ဆူးတၢ်ဆါတၢ်ဒီတၢ်လၢ်အိၣ်ဒီး ဟဲဆီၣ် ဟဲဆီၣ် ဖးစ့ၢ်ကီး မၤစ့ၢ်ကီး အဒ်န့ၣ်န့ၣ် အမုာ် မုာ် တဘၣ်ဆိကမိၣ်လၢ ပီစဒၢပီစမှံဘၣ် ဆိကမိၣ်ဒ်န့ၣ်လီၤ တၢ်မၤစ့ၢ်ကီးအမုာ်နီၤ အကဲ ความสัมพันธ์ လၢ အမုာ် အန့ၣ်ဘိးဘၣ်သ့ၣ်ညါ တၢ်ဆၢကတီၢ်ဆူညါပၤဒ် ဒီး วันที่ 11 12 န့ၣ် วันที่ 1 ပကဘၣ် เริ่ม တၢ်ဖံးတၢ်မၤနီၤ အန့ၣ်လၢ တၢ်တဲသ့ၣ်ညါနၢ်ပၢၢ်လၢ မ်ကဒီတခါဒီး ဟ့ၣ်လၢကထဲကတီၤနီၤ ကီၢ်စံၣ်နီၤ ကီၢ်စံၣ်မ့ၢ်စ့မ့ၢ်ဘၣ်လၢ တဟဲ အုၣ်စ့ၢ်ကီးထါ ပြၢစ့ၢ်ကီးထါ တခါ ဃီတၢ်လိာ်ကွံာ်လိာ်ကွဲနီၤ လၢ บนเวที မုၢ်နၤခီ အုၣ်လုၢ်မၤထါစ့အီၤ အုၣ်တဂၤခံဂၤထီၣ်အုၣ် ပန့ၢ်လၢ วัฒนธรรม လီၤနီၤ တၢ်တူၢ်တူၢ်တီၢ်တီၢ် တ့ၢ်ရဲၣ်တ့ၢ်ကါ ကဃၢန့ၣ်တမး မၤတ့ၢ် ပလုၢ်ပလၢ်ဒၣ်ဝဲ မ့ၢ်ယဖးစိၤဖးစး အဂၤဆံၣ်ဆူၣ်ဒီးတနီၤ လၢစီၤတနီၤဒီးစ့ ဒိၣ်ဒိၣ်ဆံးဆံးကန့ၣ် မ့ၢ်လၢအကြၢးလၢအတၢ်ညါမ့ၢ်နီၤ ပတဲဒၣ်ကိးမံၤကိးကၢ်လၢအကြၢးလၢအတၢ် တ အဂၤ လီၤလီၤကတၢၢ်ရၣ်လၢၤဘၣ် ယန့ၣ် အန့ၣ်ဒီးခးဒီးဃီဒီး ဖိဒိၣ်ဖိသံၣ်ဖိစးဂ့ၤ နီၢ်စပျိဖိမုၣ်ပှၢ် လၢနီၢ်စပျိဒိၣ်ဆံးန့ၣ် စ့က့နီၤ ဒီးပကအိၣ်ဒီး แข่งขันตอบปัญหาธรรมะတခါ ตอบปัญหาธรรมะခီန့ၣ် အပြၢဘၣ်ဃးလၢတၢ်စံၣ်ခီတၢ်စံၣ်ညါ လၢတၢ်သိၣ်တၢ်သီ ပကตอบปัญหาธรรมะ အန့ၣ်ဒီးတခါ န့ၣ် ကတဲာ်ကတီၤလီၤစ့နီၤ အန့ၣ်လၢတၢ် ဆၢကတီၢ်လၢပ ကမၤထီၣ်တၢ်ဖံးတၢ်မၤ လၢ အကတုၤဃီအံၤ ကတုၤ တစံၣ်လၢၤလၢၤဘၣ် မ်ယစၢၤလၢကတုၤ တၢ်မၤဒီးအိၣ်ဒီးတၢ်လါညါအံၤ ဖံလါပှဲၤဃီအံၤန့ၣ် ပကိးဝဲဒၣ်လၢ เดือนยี่เป็ง ကီမးနံၣ်ဖး ပကိး เดือนยี่เป็ง သိလၢ ကၠီၣ်တဲၣ်ထးကီၢ်ပၤကိးဝဲလၢ เดือนยี่ သိန့ၣ် เดือนยี่ เดือนเกี๋ยง เดือนยี่ เดือนยี่เป็ง မ့မ့ၢ်လၢ ကၠီၣ်တဲၣ်န့ၣ် ကိးဝဲလၢ วันลอยกระทง ลอยกระทงန့ၣ် ကဲထီၣ်တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ဂ့ၢ်လၢကၠီၣ်တဲၣ်လီၤတမံၤလီၤက့ တၢ်နံၣ်ညါန့ၣ်လၢ อบต.บ้านจันทน์ အသကစၢ်ဝဲဒၣ် သကစၢ်ဝဲ အတၢ်ကအိၣ်ဝဲဒၣ်ဒီး ကီထံၣ် อบต.တ့ၢ်လီၤ အတၢ်အိၣ်ဝဲဒီး ประกวดกระทงနီၤ ประกวดกระทง အက ประกวดกระทง အဃိဒီး အဂၤ အိၣ်ဝဲဒ်လဲၣ် လၢလၢကယဲၢ် ประกวด กระทง တခါ အ ประกวด ဒီးပကိးလၢ หนูน้อยนพมาศ หนูน้อยนพมาศ หนูน้อยนพมาศနီၤ စးဟိဖိ แต่งตัวလၢ လီၤအဲၣ်လီၤကွံ ယၤန့ၣ် တဲ အိၣ်ဒီး มวยทะเล ဂၤ တဲဝဲ มวยทะเล အိၣ်က့ဒီး วันที่ 27 ခီယဲၢ် လါပှဲၤခီအံၤ ประเพณียี่เป็งลอยกระทง လၢ อบต.บ้านจันทน์ သကစၢ်ဝဲဒၣ် တၢ်အိၣ် แข่งขันชกมวยทะเล มวยทะเลန့ၣ် ကီမညီ အထိလၢစးက့ မ့ၢ်ညါအိၣ်လၢတၢ်တီလိၤ တခါ အဃိဒီး ประกวดกระทงတခါ အကီ หนูน้อยนพมาศတခါနီၤ အန့ၣ်ဆိကမိၣ် ကဲတၢ်ဖံးတၢ်မၤဒီး မုာ်မုာ်ခုၣ်ခုၣ်တခါက့ မ့ၢ်တခါတဲဘၣ်ဖိလီၢ်ဒီး ဒီးတဲဝဲဒၣ်ဒီးဖိဒံဖိသၣ် ဒီးဖိဒံဖိသၣ်န့ၣ်ဒီး အလိာ်ကွဲဒီးဘီၣ်တဲာ် ဘီၣ်တဲာ်န့ၣ် ပပလံၤဟ့လ့ဒီး ဖီၣ်ဃာ်ဝဲဒၣ်ဘူး မၤဂၤ ခွံၣ်ဒီးနၢ်စံၣ်နၢ်ကၠိဘၣ်လီၤကၢဘၣ်လၢသး အန့ၣ်ခါန့ၣ် ဘၣ်ပလီၢ်ပဒီမုၢ်နီၢ်နီၤ အန့ၣ် ဘၣ် ဂၤပလီၢ်ပဒီ ယ့တဲဘၣ်ဖိတဲလံ မ့ၢ် ပှ့ၤကဘၣ်ဃးလၢဘီၣ်တၢၢ်ဘီၣ်တဲာ်ဒီးဘၣ်မုာ်မး အန့ၣ် ประกวดဝဲဒၣ်ဘျုးလၢ်စၢ်နီၤ กิจกรรมออกร้านถนนคนเดิน ประกวดหนูน้อยนพมาศ อายุ 4 ถึง 7 ขวบ တဲဝဲဒၣ်ဒ်န့ၣ် ประกวดเทพธิดาชนเผ่า สมาเทพธิดาชนเผ่า ยอ เทพธิดาชนเผ่า แข่งขันชกมวยทะเล ประกวดกระทงเล็ก กระทงเลือดลอยเซ န့ၣ်န့ၣ် န့ၣ်လၢ အဂၤ တနံၣ်ညါအံၤ ကတုၤခီယံၤနီၤ รางวัล အိၣ်ကီၢ်စးဒီး အိၣ်တဲဝဲ รางวัล ဖးဂ့ၤက့ဒီး รางวัลชนะเลิศ လၢ ประกวดเทพธิดาန့ၣ် ခံမၢညါယဲဒီး ခံမၢတမၢစဲးပီၤ မၢခံပီၤတမၢ အန့ၣ်ကဲတၢ်မၤ တမၤလၤကပီၤ လၢတၢ်ဂ့ၢ်တၢ်ဂ့ၢ် မ့ၢ်ကီ ประเพณี ကဲ ประเพณี ဃီဒီးနံၤညါန့ၣ် ပဝဲဒၣ်ကမၣ်နံၤဒီး ပမၤကမၣ်နံၤ မၤဘူၣ်မၤဘါ နမၤဘူၣ်မၤဘါဒၣ်တၢ်ပကီ တၢ်အံၤတၢ်ဘီ တၢ်တၢ်ဘီ လၢပမၤကမၣ်နံၤ ဝံၤဒီးထီၣ်ဃိၣ်တီၢ်ဘၣ်မၤဘူၣ်မၤဘါ မဟါလီၤဒီးတူၢ်ပာ်စၢ်ဘီၣ် ลอยกระทง တၢ်လၢลอยกระทงန့ၣ် ကဲတၢ်ဂ့ၢ်တၢ်ဂ့ၢ်လၢခံလၢပျၢၤလၢ สมัย လၢกรุงสุโขทัยလံ สุโขทัย မ့ၢ်လၢကဲတၢ် နီၢ်ဘၣ်က့ၤထံအဘျုးအဖှိၣ် နီၢ်ဘၣ်ထံဘျုးဖှိၣ် လၢထံပမုာ်အီၤဆူအီၤတနံၣ်နံၣ်ဒီး ပလဲၤဆူမၤကၤတီၢ် ဃီဒီးတခါန့ၣ် ကဲတၢ် မၤဘူၣ်လၢ บูชารอยพระพุทธบาท လၢ မဲးကၠၢ်ခိၣ် လၢခံလၢပျၢၤ တုၤလၢတီၢ်ခဲ အန့ၣ်ဒီးပ ကတိစၢၤလိာ်သး မၤစၢၤလိာ်သးနီၤ, ဟံးဆွဲစၢၤလိာ်သး ကွၢ်ဆွဲစၢၤလိာ်သး တၢ်မံၤဂ့ၤကၢ်ဂ့ၤလၢ အဂၤ ဂ့ၤကြီဒီးဂ့ၤကြီ, နက့ၤလၢဂ့ၤလၢပ မၤဒီးမၤ တမံၤတမံၤတကးတကး ဒီးပဂံၢ်ပဂ့ၢ်ပလုၢ်ပလၢ်ပ เอกลักษณ์ ပကီလၢပထူသနူဒၣ်ဝဲ ဒီးကအိၣ်ဝဲဒၣ်, ပမ့ၢ်တမၤတၢ်နီတမံၤလၢၤဘၣ်, ပမ့ၢ်တတိစၢၤမၤစၢၤလိာ်သးလၢၤဘၣ်ဒီး ကိးမံၤကိးကးဒီးအက လီၤမူလီၤမၢ်ဂ့ၤ, လီၤမူလီၤမၢ်, ပထူတအိၣ်လၢ ထံတအိၣ်လၢ ပ เอกลักษณ์ တအိၣ်လၢ ပဂ့ၢ်တအိၣ်လၢ ပဂ့ၢ်တအိၣ်လၢအခါန့ၣ် အါ တမ့ၢ်တၢ်ဂ့ၤဧါ, မ့ၢ်တၢ်ဂ့ၤဧါ. အန့ၣ်ဒီးတၢ်တမံၤဂ့ၤကၢ်ဂ့ၤနီၤ, လၢခါလဲၣ်လၢလီၤဘၣ် ဒီးပက တိစၢၤမၤစၢၤလိာ်သးဒီးစ့, တိစၢၤမၤစၢၤလိာ်သး, တၢ်ဆၢကတီၢ်အိၣ်ဒံး 15 နၣ်ထံ, 15 နၣ်ထံဒ် ဒီးကတုၤ 9 နၣ်ရံၣ်, နဂၤတမိၣ်တိဒိၣ်တိကၠိတခဲန့ၣ် ပထံယိ အဘၢခါန့ၣ် တဂ့ၤလၢၤဂၤ လီၤမူလီၤမၢ်လံ, နဂၤထိလဲၣ်ဒီးထိလၢယဘၢအံၤ 0871867066 စ့ အါစံးအါဃီဒီးဖုးဝဲဒၣ်လံ, ထံၣ်လၢနိၣ်ဂီၤခံန့ၣ် ဖုးပစၢ်အိၣ်ကီမဟါက့န့ၣ်, ဖုးအုၣ်ထါပြီပြီပြီ ကွၢ်ဒီးဂ့ၤ, အဃိအထံၣ်န့ၣ် မုၢ်ဟဲအုၣ် မုၢ်ခီၣ်ဟဲကီမ့ၢ်န့ၣ်လွံၢ်ဂၤ, ဟဲတုၤဒီး ထံၣ်ဒီးထၢၣ် ပတဲဘၣ်ချံထၢၣ်ဒီး ချံဒီးထၢၣ်ဝဲန့ၣ်ဒီး တဲသးအုၣ်လိၣ်ဂီၤဒီးဝဲဒၣ်, ကွၢ်နၤတဲဂၤ, ညါချုးဒံး, အုၣ်ပြီပြီပြီ အုၣ်လၢအမုာ်ကတၢၢ်ထူၣ်န့ၣ် တစံၣ်တစံၣ်, ပှၤစံၣ်လဲၤစံၣ်လဲၤအုၣ်မုာ်မုာ်တမုာ် အုၣ်ခီ, အုၣ်ခီ, စံၣ်ကဃၢန့ၣ် သ့ၣ်ညါဘၣ်, อย่างน้อยตัวแทนတစံၣ်န့ၣ် ဖိသၣ်ဖိတထံမကီး, တစံၣ်တထံခံထံသ့အီၤ, ခံထံန့ၣ်သ့ကီး, ဖမုၢ်ပှၢ်တနီၤ ဖုပှၢ်တနီၤ, အုၣ်ထါပြီပြီပြီ, ကဲတၢ်လၢအမုာ်အခုၣ်, လၢတၢ် တိစၢၤမၤစၢၤလိာ်သး လၢတၢ်အဂၤ ဆၢကတီၢ်လၢပ မၤထီၣ်တၢ်ဖံးတၢ်မၤ တခဲ ပထိတအိၣ်နီတဂၤဂၤ 0871867066 ဘၢ မ့ၢ်ဘၢမဟါအူန့ၣ် ကကွၢ် ဘၣ်နီၢ်နီၢ်ကထိဝဲဒၣ် မ့ၢ်ကဒီးတဂီၢ်လၢၤဘၣ်န့ၣ်ဘၢန့ၣ် ပျဲက့ၤလၢ 0871867066 ဘၢ မ့ၢ်ထိဆူခံ မ့ၢ်ထိတၢ် မ့ၢ်တီကးထိ တိဒိၣ်တိကၠိ ထိလၢအံၤဘၢ န့ၣ်ဘၢန့ၣ်တဂီၢ်လၢၤ လၢ 0899502196 ခီန့ၣ် တဂီၢ်လၢၤဘၣ်န့ၣ်ဘၢန့ၣ် န့ၣ်ဘၢအဂၤလၢ အဂၤ ဟးဂီၤလၢ မၤဂ့ၤလၢစီၤဘၢ အန့ၣ်တၢ်ဆၢကတီၢ် လၢမုၢ် နၤခီနၤညါအံၤ ဘၣ်ဃးလၢတၢ်ဘိးဘၣ်သ့ၣ်ညါ တၢ်တဲသ့ၣ်ညါနၢ်ပၢၢ် ဒီး အိၣ်ဝဲဒၣ်ဒ်န့ၣ် ဘၣ်ဃးလၢတၢ်ဟူးတၢ်ဂဲၤထီၣ်ခဲအံၤန့ၣ်ဒီး အါနီၢ် ဒီးမၤတၢ်ဖံးတၢ် တဝံၤဒံးဘၣ်. ဘၣ်ဃးလၢအဂၤ န့ၣ်လဲၣ် မၤဘုးမၤဟုၣ် ဒီးဆိကမိၣ် တသ့ၣ်လၢၤဘၣ်နီၤ, မ့ၢ်ကီး မီကၢ်ဒီးမူခိၣ်ဒီး ကၠူဒံကၠူဒံနီၤ, ကၠူဒံကၠူဒံ ဘၣ်မုၢ်ခီၣ် ကၠူဒံတနီၤဒံးက့ၤ โทรศัพท์ ဟဲခီတဘၣ် တုၤလီၤခီဆၢ นมัสการเจ้าท่านอาจารย์ โอ้ เจริญปอน ฟังจากที่ไหนนี่ มาจากลำพูนเจ้า ท่านอยู่วัดอะหยัง อ๋อ วัดจันทร์ อำเภอกัลยาณิวัฒนาแพร่เนอะ อ๋อ แต่วันเสาร์ท่านก็จัดนั่นก่อ แม่นน่ะ วันเสาร์ตอนเช้า จัดอยู่ อ๋อ ฟัง อ๋อ ตอนนี้นี่ เสียงดังถึงปู้นเนาะ เจ้า วัดฝายหินเนอะ อ๋อ ของวัดฝายหิน โอ้ ดังไกลเหมือนกันเนาะ อ๋อ เออ ดีแล้วก่ะเนี่ย โอ้ อนุโมทนา โทรมาเป็นกำลังใจท่านเนอะ ก็น่าก่ะ คนปกาเกอะญอบอกโทรสักคนอ่ะ ถึงแม่ฮู้ภาษา บ่ฮู้ภาษาของท่าน แม่ก็ฟังให้กำลังใจท่านตลอด เออ โยมบ่ฮู้ภาษาก็ฟังอยู่แล้วเนาะ โอ้ ให้กำลังใจท่านด้วยเด้อ โอ้ อนุโมทนาสาธุเนอะ เจ้า สาธุ เจ้า สิจันทร์ละปูนปู้นเนาะ โอ้ ดีใจ ดีใจ สาธุ อนุโมทนาเนอะ โอ้ อันนี้ อยู่ละปูนเนาะ อยู่ละปูน โอ้ จากวัดฝายหินก็ขอขอบคุณท่านอาจารย์ พระครูสมุห์วิสุวัฒน์ วรกิจโจ ที่เปิดออกอากาศนำสัญญาณจากวัดจันทร์ออกสู่ญาติโยมที่ฟัง ตะกี้ได้อู้ถึงเรื่องการจะจัดงานปีใหม่นะ ปีใหม่ปกาเกอะญอ ในวันที่ 11 12 ธันวาเนาะ ก็จะมีกิจกรรมต่างๆ เช่นว่าการแสดงบนเวทีคืนวันที่ 11 แล้วก็การจัดนิทรรศการซุ้มต่างๆ ซึ่งปีใหม่ปกาเกอะญอนี่ก็จะจัดได้ 13 ปีละนะ 13 ปี ปีนี้ ส่วนปีนี้เนี่ยจะจัดร่วมกับบุญสัญจรครบ 20 ปี 20 ปี ทศวรรษ สองทศวรรษ 20 ปี นี่ก็จะจัดที่วัดจันทร์ ในช่วงนั้นก็เป็นช่วงปลายปีก็จะเข้าสู่หน้าหนาวนะ ก็จะสามารถมาแอ่วมาร่วมได้นะ วันที่ 11 12 นะ ตะกี้ได้อู้ถึงเรื่องการช่วยกันนะ ระดมทุน ก็ได้ทำเป็นถุงย่ามปกาเกอะญอ ใบละ 300 เพื่อที่จะหาเงินเข้ากองทุนเครือข่ายแกนนำชาวพุทธที่จะจัดกิจกรรมในแต่ละปีแต่ละปี นอกจากซื้อถุงย่ามแล้วก็จะมีการชิงโชคชิงรางวัลด้วย อันนี้ก็เป็นกิจกรรมต่างๆ หลายอย่างเนาะ มีการประกวดแข่งขันอึทา อึทา อึทาก็คือบทลำนำนั่นนะ แล้วก็แข่งขันตอบปัญหาธรรมะ นี่นะ ญาติโยมที่ฟังรายการนี้ก็มาร่วมมาได้ อาจจะร่วมเป็นเจ้าภาพ ไอ้รางวัลเนี่ย รางวัลก็ได้เนาะ ข้าวปลาอาหารแห้ง รางวัล นอกจากนั้นก็จะมีโรงทาน โรงทานวันที่ 12 11 12 นี่ก็เป็นการสนับสนุนส่งเสริมนะ ศิลปะวัฒนธรรมชนเผ่า ก็ใผมีเวลาว่างก็มาแอ่วได้เนาะ ในวันที่ 11 12 เดือนธันวาที่จะถึงนี้ เหลือแหมบ่เมินเท่าใดละเนาะ จะถึงละ อันนี้ก็ประชาสัมพันธ์นะ บอกกล่าวประชาสัมพันธ์ ให้กับท่านผู้ฟัง ที่ใผใค่อยากใค่มาแอ่วตางอำเภอกัลยาณิวัฒนานะ ซึ่งเป็นอำเภอที่ 25 ของจังหวัดเชียงใหม่ อำเภอหลังน้องสุดท้อง อันนี้ก็ได้บอกได้กล่าว ขอขอบคุณโยมที่โทรมา มีอยู่สายเดียวนั่นนะเนาะ ที่ได้โทรมา ฉะนั้นเวลาช่วงนี้ก็เหลือ 7 นาที สามารถอู้จ๋าได้ในเบอร์โทร 087 186 7066 087 186 7066 ตอนแรกนึกว่าสัญญาณออกเฉพาะในวิทยุที่ใกล้ๆ นี้ อ๋อ เป็นว่าออกไกลอยู่ ขอขอบคุณอนุโมทนา อันนี้เราเชิญกันต่อเรื่องมือชานีใหญ่เนาะ มุนาครนาใหญ่ ปึกแขเต้นะ มบาสิญา เต้สิญา นเปอคอพโล เว ပၢ်ဝဲမုၢ်ဂၤဖါတံၢ်ဖံဖုလၢ ကနၣ်ဒီးတၢ် သိးတၢ်စဲးလၢဃိအထံတၢ်ဆၢကတီၢ်မုၢ်နၤခီနညါအံၤ လဲၤမံလဲၤကၢ်လဲၣ်လၢအကဲတၢ် မၤလၤမၤကပီၤ မၤဂ့ၤမၤကွၢ် ထီၣ်လၢတၢ်အိၣ်တၢ်ဆိးလၢ အိၣ်စကံးစကီးဒီး တိစၢၤမၤစၢၤလၢသး လဲၤခါလဲၣ်လၢ ပကဘၣ်ဘိးဘၣ်သ့ၣ်ညါ တဲတီတီလၢသး ဘိးဘၣ်သ့ၣ်ညါလၢဂ့ၤသး လၢက ဂ့ၤထီၣ်လဲၤထီၣ် ဒိၣ်ထီၣ်ထီထီၣ်ဝဲဒၣ်ဆူမဲာ်ညါနီၢ်က့ ပဒီးတစဲးဒီးလံ တူၢ်လီၤခီဆၢ เจริญพร อ๋อ จากแม่ริมเนาะ ครับ วัดแม่ริมครับ จำเสียงได้อยู่ อย่างแม่ริม อ๋อ ฟังอยู่เนาะ อ๋อ ดีแล้วก็อนุโมทนาสาธุเนอะ อ๋อ นึกว่า เป็นภาษาปากายอเนี่ยจะม่วนครับ อ๋อ เคยมาก่อนเนี่ย วัดจันทร์เนี่ยเคยมาก่อน เคยไปกะ อ๋อ จะมีโอกาสมาแอ่วเนอะ วันที่ 11 12 นี่ อ๋อ ได้ครับ ได้ ได้เนาะ จัดงานปีใหม่ โอ้ ได้กะ ใกล้ๆ นี่บ่ได้แล้ว แม่ริมขึ้นมานี่ก็บ่ไกลเท่าใดแล้ว ได้กะ เนาะ อยู่ใกล้ๆ กันเนี่ยเนาะ มีโอกาสมาแอ่วเนอะ ดีแล้ว ก็สบายดีเนาะ ก็สบายดี ยังจำผมได้อยู่อะ จำได้ จำได้ จำเสียงได้ แต่บ่เคยหันสักเทื่อนะ ถ้าหันหน้าก็จะบ่ฮู้จักก็ได้ เคยหันที่อันวัดป่าหินนี่เหรอครับ อ๋อ เคยหันอยู่เนาะ จำบ่ได้ ดีแล้ว อนุโมทนาเนอะ มีเสียงเข้ามาแหมสาย ดีแล้ว สาธุ สาธุ อนุโมทนา ดีแล้ว สาธุ สาธุ อ๋อ สายตะกี้สายซ้อนเข้ามาแหมสาย โทรศัพท์นะ โทรก็มีคนสายโทรมาอยู่ มาละ มาละ เจริญปอน ไหว้สาเจ้า ท่านอาจารย์ โอ้ จากที่ไหนเนาะ จากบ้านสันติเสื้อเจ้า อ๋อ สันผีเสื้อนี่อยู่สะปะตองกะ บ่ใช่เจ้า ที่ไหน ใกล้ๆ ติด ใกล้ๆ เนี่ย ใกล้ๆ ติดเขตแม่ริมมันน่ะ กะ อ๋อ อยู่ในเขตอำเภอแม่ริมเนาะ อำเภอเมืองเจ้า อำเภอเมืองกะ อ๋อ กะ เจ้า อ๋อ สันผีเสื้อเนาะ ฟังวิทยุของวัดฝายหินตลอดเนาะ เจ้า อ๋อ ก็เกิดกดตัวเลขบ่ตัน ยายมันเฒ่าแล้วเนาะ เออ ก็ฟังอยู่ตลอดดีละ แต่ก่อนมันคนละเบอร์ ตอนเบอร์นั้นมันบ่ดีละ ก็เลย ตอนนี้ก็ใช้เบอร์เพะ เจ้า มันวัดจันทร์นี่มันมีที่ไหนฮะล่ะ วัดจันทร์นี่ถ้าจะอยู่เชียงใหม่ก็มาทางแม่ริม มาทางสะเมิงเนี่ยนะ เข้าแม่ริม เข้าสะเมิง เข้าบ่อแก้ว แล้วก็ขึ้นมา จากอำเภอสะเมิงมานี่มันน่า 90 กว่ากิโลกะฮะ 97 กิโลกะฮะ อ๋อ บ่เคยมาสักเทื่อเนาะ เจ้า อ๋อ เดี๋ยวพยายามกันเนาะ เออ มีโอ ถ้าบุญนี้ไปไหว้ไปสาท่านอาจารย์เนี่ยเนอะ มีโอกาสมาแอ่วเนอะ เจ้า เออ ดีละ ดี โมทนา เจ้า ตอนนี้ได้เบอร์แล้ว เดี๋ยวโทรหานะเจ้า ได้กะ ได้กะ เจ้า ชื่อยายแดงนะเจ้า อ๋อ คุณโยมยายแดงเนาะ อายุเท่าใดละเนี่ย ยายแดงนี่ ฮะ อายุเท่าใดละ 75 โอ้ 75 แล้วเนาะ โอ้ เจ้า เสียงยังใสอยู่นะ บ่ค่อยสบายเจ้า กะ เอา นี่ละ รักษาสุขภาพเนอะ เจ้า ท่านก็เหมือนกันนะเจ้า สาธุ สาธุ อนุโมทนา เจ้า เป็นร่มโพธิ์ร่มไทรไม่ออกสราเนอะ สาธุ อนุโมทนา เจริญปอน เจ้า สาธุ เจ้า ไหว้พระเจ้า สาธุ โอ้ นี่โยมแม่ โยมอุ๊ยกันเนาะ 70 ปลายละ แต่